လၢအဂ့ၤလီၤ ပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်ကိးဂၤဒဲး, ဒီပုၢ်ဝဲၢ်သ့ၣ်တဂီၤညါ ယဟံးန့ၢ်ဝဲဒၣ်တၢ်ကစီၣ်လၢ Daily News Online တခါ, အဝဲကွဲးလီၤဝဲဒၣ်တၢ်ကစီၣ်ဒုးတဂီၤညါအံၤလီၤ. ဘၣ်ဆၣ်နာ်က့ဒီး တၢ်ဂ့ၢ်တၢ်ကျိၤန့ၣ် ကဲထီၣ်အသးလၢမဟါတနံၤလံ. အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢယိၤကျိာ် တဲဝဲ หนุ่มถอนเงินดิจิทัล 5,000 ดื่มฉลองเมาตกน้ำ ญาติจุดธูปหา เหลือกางเกงในตัวเดียว အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, ဒီးတၢ်ကစီၣ်န့ၣ် ကွဲးလီၤဝဲဒၣ်ဖဲ 27 9 2024 ဖဲမုၢ်ဂီၤ 1 နၣ်ရံၣ် 57 ပနံးန့ၣ်လီၤ. လၢပှၤကညီကျိာ်န့ၣ်ဒီး တဲဝဲဒၣ်လၢ ဒိၣ်ဖုပှၢ်တဂၤ အဝဲဒိးန့ၢ်ဘၣ်ဝဲဒၣ်စ့လၢပဒိၣ် ပဒိၣ်နီၤလီၤဝဲဒၣ်တခါ ကီလၢယတဲဂုာ်သုန့ၣ်လီၤ. ဒိးန့ၢ်ဘၣ်ဝဲဒၣ်စ့ဘျီန့ၣ်ဒီး လဲၤထုးထီၣ်ဝဲဒၣ်စ့ ဟဲက့ၤအီၣ်ပျီၤပှဲၤကလာ်ထံၣ်, တဲဝဲဒၣ်မိၢ်သံးလီၤတဲာ်လၢထံကျါဒီး အဘူးအတံၢ်လူၤဃုကဒါက့ၤအီၤ ထံၣ်ကဒါက့ၤ အိၣ်တ့ၢ်က့ၤအဝဲဒီးအဖျီၣ်ခံခါတဘ့ၣ်လီၤ ဆ့ကၤလီၤမၢ်ကၠီၣ်တဲဝဲဒၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, မၤတဘၣ်ဘၣ်တၢ်အံၤ အနီၢ်ကီၢ်န့ၣ်ဒုး ပဒိၣ်မၤစၢၤဝဲဒၣ်ဒုးလၢကပှ့ၤအီၣ်ပှ့ၤအီ ပှၤလၢအဝဲအဆ့ၣ်တပျ့ၤဘၣ်သ့ၣ်တဖၣ် ဘၣ်ဆၣ်နာ်က့ဒီး နပှၤဖးလဲၤဘိလီၤဝံက့ၢ်လၢစုဘျီ ကိးညါဒံးတသံဘၣ်နီၤ. တၢ်ကစီၣ်ကွဲးဝဲဒၣ်ကကးအံၤ တဲဝဲဒၣ် ဖဲမဟါတနံၤမုၢ်နၤခီ 9 နၣ်ရံၣ်အမံးနံး 20 န့ၣ် တၢ်ဂ့ၢ်န့ၣ်ကဲထီၣ်ဝဲဒၣ်သးလၢ อุดรธานี လၢအဝဲဒၣ်လါဒီးယိၤအကီၢ်ဆၢ, ဖဲန့ၣ်ဒီး foundation သ့ၣ်တဖၣ်န့ၣ် ဒီးအဝဲဒၣ် ပၢၤကီၢ်ဖဲန့ၣ်န့ၣ်ဒီး ဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢပှၤလီၤမၢ်တဂၤ, ဒီးဘၣ်တၢ်တယာ်ဝဲဒၣ်ပှၤလၢအလီၤမၢ်န့ၣ် ကလီၤတဲာ်လၢထံဘီတိာ်ပူၤ တဲဝဲဘၣ်တဘၣ်မ့ၢ်ကသံဧါ မ့ၢ်ကမူဧါဒုးတဲတဘၣ်ဘၣ်. အဃိသတးဒီးန့ၣ်ဒီး တုၤမ့ၢ်လၢနၢ်ဟူဘၣ်တၢ်ဂ့ၢ်တၢ်ကျိၤကဲထီၣ်သးကန့ၣ်ဘျီန့ၣ်ဒီး ပှၤလၢအလဲၤမၤစၢၤတၢ်သ့ၣ်တဖၣ်န့ၣ် ဘၣ်ကရီလဲၤဝဲဒၣ်န့ၣ် လဲၤဝဲဒၣ်လၢထံဘီတိာ်လၢပှၤတဲပျးအီၤန့ၣ်လီၤ. လဲၤတုၤဘျီန့ၣ်ဒီး ဘူးလိာ်သးဒီးပှၤအိၣ်တၢ်ဆိးတၢ်အလီၢ်နီၤ တဆံးတက့ၢ်တဲဝဲ, ဖဲတၢ်ကပာ်လိၤဖဲထံဘီတိာ်ကပၤန့ၣ်ဒီး ထံၣ်ဝဲဒၣ်ထံကိတကိ ဒီးသံးဂီၤတဘံၣ်, ဒီးမိၢ်ထူဝံၤဘျီန့ၣ်ဒီး ကိၣ်လၢပှၤအီၣ်လိာ်ကွဲဝဲဒၣ်, ဝံၤဘျီန့ၣ် ခီၣ်ဖံး ဒီးဆ့ကၤဒီးစဲးကၢး အဝဲအိၣ်ဝဲဒၣ်လၢထံကျိကၢၢ်ကပၤနံၤန့ၣ်လီၤ. ဆ့ကၤစုထီၣ်တဲဝဲဒၣ် ဘၣ်ဆၣ်နာ်က့ဒီး မ့မ့ၢ်လၢအကစၢ်န့ၣ်ဒုးပှၤတထံၣ်ဘၣ်, သံးကစၢ်တဂၤအံၤပှၤတထံၣ်ဘၣ် မ့ၢ်အလဲၤဖဲလဲၣ်, ဒီးလၢခံဘျီန့ၣ် သ့ၣ်ညါဘၣ်က့ၤဝဲဒၣ်အမံၤ တဲဝဲအမံၤလၢ ထုံရံၣ်, ကိးလိာ်ကွဲအမံၤလၢ ခံ အသးအိၣ်ဝဲဒၣ် 49 နံၣ်, အဃိသတးဒီးန့ၣ်ဒီး ပှၤလၢအဘၣ်မူဘၣ်ဒါန့ၣ်ဒီး တိခိၣ်တပတီၢ်န့ၣ်ဒုး ဘၣ်ကရီလူၤဃုဝဲဒၣ်န့ၣ် ဘၣ်ဆၣ်နာ်ဒီးတထံၣ်အမိၢ်ပှၢ်ဘၣ်န့ၣ်, တထံၣ်ဘၣ်မ့ၢ်အလဲၤလီၤဆွံဖဲလဲၣ်တီၤလဲၣ်, အပုၢ်ခွါမံၤလၢ ဝံထဝတ် န့ၣ်ဒီး အဝဲ မ့ၢ်ပှၤလၢအဒုးသ့ၣ်ညါပၢၤကီၢ်ဘၣ်ဃးဒီးအဝဲကၠီခံအအိၣ်တဂၤအံၤ အတၢ်လီၤမၢ်အဂ့ၢ်န့ၣ်လီၤ. တၢ်ကစီၣ်ကွဲးဝဲဒၣ်ကကါအံၤန့ၣ်ဒီး တုၤမ့ၢ်လၢအဝဲဒၣ်လူၤဃိထံလူၤကွၢ်ဝဲဒၣ်ဘျီ ပှၤဒၢးတနီၤဒုးအိၣ်ဒီး camera က့ၤနၤ, ပှၤလဲၤအိးထီၣ်ကွၢ်ဝဲဒၣ် camera ထံၣ်ဝဲဒၣ်အီၤ အဝဲဒၣ်ခံအအိၣ်အံၤန့ၣ် ဆ့ၣ်နီၤအီသံးတဂၤလီၤတဲဝဲ ဖဲကျဲကပၤ မူလီၤဘျးလီၤဘျဲတကဲလၢာ်ဒီး တဲဝဲဒၣ်ဝံၤဘျီ ပမံနီၤဝဲဒၣ်လၢကျဲကပၤသုဘၣ်န့ၣ်, ဝံၤဘျီန့ၣ် တဲဝဲဒၣ် နပှၤဖးအံၤလီၤ, ခံအအိၣ်အံၤလီၤ, အဝဲလဲၤဝဲနုာ်ဝဲဒၣ်လၢထံဘီတိာ်ပူၤန့ၣ်ဒီး ဝံၤဘျီတဟဲက့ၤထီၣ်လၢၤ အဃိသတးဒီးန့ၣ်ဒီး ပှၤကွၢ်လၢ camera ပူၤ ပှၤဝဲဒုးဘၣ်ဒီးမ့ၢ် ကလဲၤစံၣ်လီၤစံၣ်ဆါလၢအဝဲထံဘီပူၤ ဝံၤဘျီန့ၣ်ဒီး ခီဖျိလၢ မူသံးအဃိသတးဒီး ဘၣ်ဒီးကလီၤတဲာ်လၢထံဘီပူၤ ဒီးထံဒီးဆူၣ်ယံၤတဲဝဲဒၣ်, အဃိသတးန့ၣ်ဒုး ပှၤထံၣ်လၢ camera ကန့ၣ်ဘျီဒုး ပှၤတယာ်ဘၣ်လံ ပှၤဖးဝဲဒုးလီၤထွံတီတီလီၤ. ပှၤဟးဃုနာ်က့ဖဲ area ဝဲ ပှၤဃုတဘၣ်ဘၣ်တဲဝဲ, ဒီးပှၤသူတၢ်ဆၢကတီၢ်တမီၢ်ကံတမီၢ်ကိးဘၣ် တဲဝဲဒၣ်လၢပှၤဟးဃုဝဲဒၣ် ခံအိၣ်တဂၤအံၤန့ၣ်, ဝံၤဘျီန့ၣ်ဒီး မ့မ့ၢ်လၢအပုၢ်ခွါဝံထဝတ်ဃီန့ၣ်ဒီး ဘၣ်ယိၣ်ဝဲဒၣ်လၢအဝဲကၠီန့ၣ် ကတုၤဘၣ်ဖုးလၢတၢ် ဘၣ်ယိၣ်တုၤလၢတၢ်သံသ့ၣ်သ့ၣ်ဧါ ကကန့ၣ်မး, ဘၣ်မနုၤအဃိသတးလဲၣ် လီၤမၢ်စးထီၣ်လၢမုၢ်ဃ့လီၤလံဒီး တုၤလၢမုၢ်နၤခီ 9 နၣ်ရံၣ်ဘျဲၣ်လံ မ့ၢ်ပှၤဃုတဘၣ်န့ၣ်ဒီး တဲဝဲ, အဃိသတးဒီးန့ၣ်ဒီး အဝဲဒၣ်ဟံးထီၣ်ဝဲဒၣ် ပနဲနၢမူထုကဖၣ်သးကမီၤဝဲဒၣ် ကိးထီၣ်ဝဲဒၣ်ကစၢၢ်ကစၢ် ကလိကစၢ် ထံကျိကစၢ် ထံကွၢ်ကစၢ်, တလိၣ်ကစၢ် နါထံကစၢ် တၢ်မုၢ်လံၤတၢ်မုၢ်ဃၢ် တရဲမးခးလၢအအိၣ်လၢထံးနါလၢထံခံလၢထံကျိ လၢအခိခိၣ်လၢပှၢ်ပူၤဖဲန့ၣ်သ့ၣ်တဖၣ်န့ၣ် တဲဝဲဒၣ် အိးထီၣ်ဘၣ် တၢ်လီၢ်တၢ်ကျဲဒ်သိးပကထံၣ်က့ၤ တဲဝဲဒၣ် ပဝဲကၠီတဂၤအံၤတက့ၢ် တဲဝဲဒၣ် ကကန့ၣ်န့ၣ် မ်ပကထံၣ်က့ၤလၢအချ့တက့ၢ်. အဝဲထုကဖၣ်သးကမီၤဝဲဒၣ်ဝံၤဘျီန့ၣ်ဒီး ဆိးလီၤဃာ်ဝဲဒၣ် အပနဲနၢမူန့ၣ်လၢဟီၣ်ခိၣ်ဖျၢၣ်ခိၣ်န့ၣ်, ဝံၤဘျီန့ၣ် တၢ်ဆၢကတီၢ်တဲဝဲဒၣ်ကဘၣ်ဝဲဒၣ် 9 နၣ်ရံၣ်လံ. 9 နၣ်ရံၣ်ဘျီန့ၣ်ဒီး ပှၤတၢ်မၤသးသ့သ့ဘၣ်ဘၣ်က့ၤနၤ, တုၤမ့ၢ်လၢထုကဖၣ်သးကမီၤတၢ်ဝံၤဘျီန့ၣ် ပှၤ ပှၤလဲၤထံၣ်အကၠီလံနၤဧၢ, ပှၤလဲၤထံၣ်အကၠီန့ၣ် ပှၤတဂၤဧၢ လီၤဆွံဝဲဒၣ်န့ၣ် 3 ကံလိန့ၣ် တဲဝဲ, လီၤဆွံပသံးတဘိးကီး 3 ကံလိန့ၣ်, ဖဲန့ၣ်ပှၤထံၣ်က့ၤဝဲဒၣ်န့ၣ် ဖျီၣ်ခံဆ့ကၤ အိၣ်လၢၤဘၣ်အိၣ်တ့ၢ်အဖီၣ်အံၤခါတဘ့ၣ်က့ၤလီၤ တဲဝဲဒၣ်. အဃိသတးဒီးန့ၣ်ဒီးပှၤဝဲဒၣ်အဘူးအတံၢ်သ့ၣ်တဖၣ်န့ၣ် သူၣ်ခုသးခုတဆံးကီးညါနီၤ စံးဘျုးစံးဖှိၣ်ဝဲဒၣ်ပှၤလၢအလူၤဃုစၢၤတၢ်သ့ၣ်တဖၣ်န့ၣ် ဃုမူဃုနီၢ်လီၤ. ဝံၤဘျီန့ၣ်ဒီးထံၣ်ဘၣ်ဝဲဒၣ်လၢ ခံအိၣ်တဂၤအံၤန့ၣ်ဒီး အိၣ်တ့ၢ်က့ၤထဲဖျီၣ်အံၤခါတဘ့ၣ်ဒီး တၢ်စူၤတၢ်ကၠီၣ်ပၠးကနိးကရဲးပၠးဒီး ပှၤကရီဒုးလုာ်ထီၣ်က့ၤအယၣ်န့ၣ် ပှၤမ့မ့ၢ်လၢအပုၢ်ဝံထဝါန့ၣ်ဒုးသးခုဒိၣ်မးနီၤ ဟဲတုၤထီၣ်ကရီဖီၣ်ဃုထီၣ်မၤကၠီနီၤ လၢတၢ်သူၣ်ခုလၢတၢ်သးခုလီၤ. မ့မ့ၢ်လၢနပှၤဖးဝဲန့ၣ် အဝဲတဲပၠးဝဲဒၣ်ကကါအံၤနီၤ တဲဝဲဒၣ်လၢတၢ်ဖဲမဟါတနံၤန့ၣ်ဒီး သးန့ၣ်လီၤ တဲဝဲဒၣ်သးလဲၤထုးထီၣ်စ့ ဒီးအနီၢ်ကီၢ်န့ၣ် လဲၤထုးထီၣ်န့ၣ်အမိၢ်စ့ယံၤ တဲဝဲဒၣ်လဲၤထုးထီၣ်န့ၣ်အမိၢ်စ့ ဝံၤဘျီန့ၣ်ဒီး ဟဲက့ၤလၢကျဲန့ၣ်ဒီး တဲဝဲဒၣ် သးဟဲက့ၤအိၣ်ဝဲဒၣ်သးပုၢ်ခွါအမံၤလၢဝံထဝါန့ၣ် ဒီးဖဲန့ၣ်အခါန့ၣ်ဒီး သးပတုာ်ဝဲဒၣ်စဲးကဲးလၢကျဲကပၤ ဆိကမိၣ်သးကမၤကိၢ်လိာ်ထီၣ်ကီးသးတစဲးဖိ တဲဝဲဒၣ်ကကါန့ၣ်မး ဒီးသးဆ့ၣ်နီၤအီၣ်ဝဲဒၣ်ဖဲ အဝဲထံဘီကပၤန့ၣ် ထံဘီကၢၢ်နံၤန့ၣ် အီၣ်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 ဝံၤဘျီဘျီန့ၣ်ဒီး သးဘၣ်သးဆံၣ်ဆါဒ်သိးဒီး camera ဖျါအသိးန့ၣ်လီၤ တဲဝဲ သးလဲၤဝၢ်လီၤဒီးသးခီၣ်တပျၢ်ပငွ့လီၤလၢတိၤကျိပူၤသုဘၣ် တဲဝဲဒၣ်ကကါန့ၣ် ဒီးထံဆူၣ်ပၠးဒီး ပှၤဖဲန့ၣ်အခါန့ၣ်ဒီး ကနၣ်မၤတဘၣ်လၢၤဘၣ် မူၤထီၣ်သံးနာ်က့န့ၣ်ဒုး ပှၤသးမူၤပျၢ်လီၤညီလီၤ တဲဝဲ သးကနၣ်ဂီၤသးဆ့ကၤဘ့ၣ်ဒီး သးဃၢဃၢဝဲဒၣ်သးဘ့ၣ်ပဲက့ၤသွါကလၤသုဘၣ် ဖျီၣ်ခံတဘ့ၣ်ဒီးဃၢဘၣ်သးသးဘ့ၣ်ကပဲက့ၤဒီး ဖျီၣ်ခံသွါအိၣ်တ့ၢ်ဖျီၣ်ခံခါတဘ့ၣ်လဲၣ် တဲဝဲ သးဘၣ်ယိၣ်လၢသးကလီၤဆွံ တပျၢ်ညါန့ၣ် မၤဘၣ်လၢၤဘၣ် ဒ်သိးဒီးသးသုတလီၤအုးတဂ့ၤဒီးသးဘၣ် ကဆၢထီၣ်သးသး ဒ်သိးဒီးသးခိၣ်သုတလီၤဆိလၢထံကျါလီၤမၢ်ဖးထီတဂ့ၤန့ၣ် အဃိသတးဒီးန့ၣ်ဒီး ဖဲန့ၣ်အခါန့ၣ်ဒီးသးလီၤဆွံဝဲဒၣ်န့ၣ် တဘျီတကုာ် တဘျီတကုာ် တဘျီတကုာ်လၢဒီး ဝါထီၣ်က့ၤတၢ်ကပၤဒီး တထံၣ်တန့ၢ်လၢၤ တထံၣ်တန့ၢ်လၢၤ တဲဝဲဒၣ် မ့ၢ်ဝံၤဘျီန့ၣ်ဒီး လီၤဝဲဒၣ်ဖးယံၤညါ ဒ်သိးဒီးတၢ်ကစီၣ်ပာ်ဖျါန့ၣ် 3 ကံလိန့ၣ် တဲဝဲဒၣ်သးဝးတဖှိၣ်မ့ၢ်ဝဲဒၣ် နီၢ်အိၣ်မံၤအိၣ် လၢအမဲထီၣ်လၢထံဘီတိၤကပၤသ့ၣ်တဖၣ်န့ၣ် သးချုးညီသွါကလၤက့ဒၣ် မ့မ့ၢ်လၢအပူၤကွံာ် လၢသးလီၤဆွံသီသီဒီးသးဖီၣ်တထူၣ်ထူၣ်ထူၣ်ဖျဲး ထူၣ်ထူၣ်ထူၣ်ဖျဲး တဲဝဲဒၣ် နီၢ်မ့ၢ်တဖျိးဘၣ်ဒီးသးဖီၣ်တချုး သးဖီၣ်မ့ၢ်ချုးဒီးနီၢ်တကျၢၤ ကကန့ၣ်မး ဘၣ်ဆၣ်နာ်က့ဒီးမ့ၢ်လၢ အဝဲလီၤဆွံတၢ် 3 ကံလိ သးဝါချုးဝဲဒၣ် နီၢ်ဖးဒိၣ်တခိၣ်သးဘုးတၢ်မညီကလၤဖဲဖဲန့ၣ်န့ၣ် အဃိသတးဒီးဖဲန့ၣ်သးကတိၤတကဲလၢာ်သးဂံၢ်လၢာ်ဒီး သးအိၣ်ကစုဝဲဒၣ်ပဲာ်လဲၤလဲၤ ပဲာ်လဲၤလဲၤ ပဲာ်လဲၤလဲၤကလၤကကန့ၣ်န့ၣ် ဝံၤဘျီန့ၣ်ဒီးသးနၢ်ဟူပှၤဟးဃုကိးသးနၤဧၢ တဲဝဲဒၣ် အပှၢ်တပျၢ်သးကိးဖးကၠိဒိၣ်ကတၢၢ် တဲဝဲ ကိးဖး ကဘၣ်ကိးဖးဖဲ သးကိးဖးကၠိဒိၣ်ကတၢၢ် ဝံၤဘျီန့ၣ်ဒီးပှၤလဲၤမူၤထီၣ်က့ၤသး ဒီးမ့ၢ်တၢ်သးခုလီၤ တဲဝဲဒၣ် သးတတုၤဒ်လၢတၢ်သံတၢ်ပှၢ်ဘၣ် တဲဝဲဒၣ်ကကန့ၣ် အဃိသတးဒီးန့ၣ် လၢအပုၢ်ခွါဝဲန့ၣ် တဲပၠးက့ၤပှၤလၢအမၤစၢၤတၢ်သ့ၣ်တဖၣ်န့ၣ် တဲဝဲဒၣ် သးဝဲန့ၣ် သးအိၣ်လၢနီၢ်ဘိလၢဖူ သးတအိၣ်လၢအူဒီထါနံၤဘၣ် သးအိၣ်ဒီးတၢ်ဖံးတၢ်မၤမုာ်နီၤလီၤ ဘၣ်ဆၣ်န့ၣ်လၢသးကၠီတဂၤန့ၣ်ဒီး အဝဲန့ၣ်မ့ၢ်ပှၤလၢအတၢ်ဖံးတၢ်မၤလီၤတံၢ်လီၤဆဲးတအိၣ်ဘၣ် တဲဝဲ ဟးတူၢ်လဲၤဟးတူၢ်ငါ ဒီးသးသ့ၣ်ညါတဲဝဲတၢ်တနံၤန့ၣ် သးကၠီန့ၣ်တၢ်မိၣ်သံး တမ့ၢ်တၢ်နီတမံၤဘၣ် တဲဝဲဒၣ်လၢတၢ်ကဟဲအိၣ်သးန့ၣ် တၢ်လီၤမၢ်လိာ်ယကန့ၣ်န့ၣ်ဒီး သးဘၣ်ယိၣ်ဘၣ်ဘှီတၢ်လၢအဂီၢ်သး phone လၢအအိၣ်န့ၣ် သး phone လၢအအိၣ်ဘျီဒီးပှၤဖီၣ် phone ဝဲတမ့ၢ်သးကၠီဒီး ဘၣ်ဂၤဒၣ်မတဂၤမုၣ်ပှၢ်တဂၤလဲၣ် တၢ်တဲသးအံၤန့ၣ် ကၠီယမိၣ်သံးဖဲအံၤလီၤ တဲဝဲဒၣ် အဃိသတးဒီးန့ၣ်ဒီး တၢ်တဲဘၣ်သးယဲန့ၣ် သးကရီလဲၤဃုဂီၢ်န့ၣ် လဲၤဃုက့ၤတဘၣ်လၢၤကဒီး ဒီးဖဲန့ၣ်န့ၣ် သးသ့ၣ်ညါလၢသးကၠီန့ၣ် ထုးထီၣ်န့ၢ်ဝဲဒၣ်သးမိၢ်စ့န့ၣ်တကလး ဝံၤဘျီန့ၣ်ဒီး အနီၢ်ကစၢ်ဒၣ်ဝဲနာ်က့ထုးထီၣ်ဝဲဒၣ် လၢအကစၢ်ဂီၢ်ယဲၢ်မၢက့ၤ တဲဝဲ အဝဲဒိးန့ၢ်ဘၣ်ဝဲဒၣ်က့ၤ အဃိသတးဒီးန့ၣ်ဒီး ဟဲက့ၤလၢကျဲဒီး ကမ့ၢ်လၢအဝဲဒၣ် ဘၣ်သးတီၢ်ကိၢ်ထီၣ်သးတစဲးဖိအသး တၢ်န့ၢ်ဘၣ်က့ၤဒီကလးညါဒီး ထုးထီၣ်ဝဲဒၣ်ယဲၢ်မၢဝံၤဘျီ တီၢ်ကိၢ်ထီၣ်သးဝံၤဘျီန့ၣ်ဒီး ဒ်သိးဒီးတၢ်ကစီၣ်ကွဲးဝဲဒၣ်အသိးန့ၣ်လီၤ. အဝဲဒၣ်တပျုာ်တပျုာ်တပျုာ်ဝဲဒၣ် တၢ်ထံတၢ်နိန့ၣ်ဒီး ခိၣ်လီၤဆှိခိၣ်လီၤဆှိ မိၣ်သံးမိၣ်သံးဘျီ လီၤတဲာ်လီၤလၢထံဘီတိၤပူၤ အဃိသတးဒီးန့ၣ်ဒီး တဲဝဲဒၣ် ဂ့ၤလံ ဂ့ၤလံ လၢအဝဲဒၣ်တတုၤလၢတၢ်သံတၢ်ပှၢ်ဒံးဘၣ် အနီၢ်ကီၢ်န့ၣ် တဲဝဲဒၣ် သးဘူးသးတံၢ်တနီၤနီၤန့ၣ်ဒုး ဘၣ်ယိၣ်တၢ်လံ ပှၤဝဲဒုးဘၣ်ဒီးသံလံကကန့ၣ်မး အပတီၢ်တုၤလၢတဲဝဲဒၣ် บอกญาติเตรียมที่จะทำศพแล้ว တဲဝဲဒၣ် โชคดีที่พี่รอดมาได้ တဲဝဲဒၣ်ပတဲလီၤသးဒီးပဘူးပတံၢ်န့ၣ် လၢပကဘၣ်မၤန့ၢ်အီၤ အဝဲဒၣ်အစူၢ်လံ တဲဝဲ တၢ်လီၤမၢ် တစှၤနၣ်ရံၣ်ဒီး အဃိဒီးပှၤဆိကမိၣ်လၢအလီၤထွံသံလီၤ ကကန့ၣ်မး တဲလီၤသးလၢဒီပုၢ်ဒီဝဲၢ်ဖံးဘိးညၣ်တံၢ်သ့ၣ်တဖၣ်န့ၣ် ဘၣ်ဒီးဘၣ်မၢလီၤန့ၢ်အစူၢ်တဖျၢၣ်လံဧါ မ့ၢ်တၢ်ဂဲၤဝဲလဲၣ် ကိညၣ်တဲဝဲဒၣ်တသံဒံးဘၣ် ဟဲက့ၤထူၣ်ဖျဲးထီၣ်ဝဲဒၣ် အဃိသတးဒီးန့ၣ်ဒီး တဲဝဲဒၣ်တၢ်လၢသးအဲၣ်ဒိးတဲသးကၠီန့ၣ် မ့ၢ်သ့ဒီးဖျးက့ၤဝဲနသံးထံၣ်ဧဲ တဲဝဲဒၣ် ဖၠးကွၢ်နသံးထံၣ် ဘၣ်မနုၤအဃိသတးလဲၣ် နမ့ၢ်တဖၠးဘၣ်န့ၣ်ဒီး ဘၣ်ယိၣ်ဝဲဒၣ်လၢနဘူၣ်နဂ့ၤ, နဘူၣ်နတီၢ်တဂ့ၤဒ်သိးလၢတၢ်တဝီညါအံၤ ကိးဘျီဒံးဘၣ်. အခီပညီန့ၣ် တဝီညါအံၤဒီး နလီၤတဲာ်လၢ ထံဘီတိၢ်ပူၤန့ၣ် နမူဘၣ်ဒံး, မ့ၢ်ခါဆူညါနမ့ၢ်လီၤတဲာ်မ့ၢ်နမူဘၣ်လၢၤ တမူဘၣ်လၢၤဧါ ကကန့ၣ်မး, အပုၢ်ပိာ်ခွါန့ၣ်ဒီး ဘၣ်ယိၣ်တၢ်လၢအဂီၢ် ကကန့ၣ်န့ၣ်လီၤ. အဝဲန့ၣ်ဒီး ပဒိၣ်အက့ လၢအမၤစၢၤပှၤဖှီၣ်ပှၤနးသ့ၣ်တဖၣ်န့ၣ် နကဲထီၣ်ဝဲဒၣ်တၢ်ကီတၢ်ခဲ ဘူးကသံန့ၣ်အကစၢ်ဃီ အီၣ်ပၠီၣ်ပှဲၤ က့လၢပဒိၣ်နီၤလီၤ အီၣ်ပၠီၣ်ပှဲၤဝဲဒၣ် မ့မ့ၢ်လၢတၢ်ကစီၣ်ဒုးတကွဲးဝဲဒၣ်ဘၣ်နီၤ က့တခါန့ၣ်မ့ၢ် အလီၤထွံဃုာ်ဒီးအီၤဧါ မ့တမ့ၢ်ဘၣ်ဃီမ့ၢ်အအိၣ်တ့ၢ်ဒံးဧါ ကကန့ၣ်မး တကွဲးဒုးတကွဲးဝဲဒၣ်ဘၣ်. ဘၣ်ဆၣ်ဒီးယဆိကမိၣ်လၢက့ဒုးကအိၣ်တ့ၢ်ဒံးဧါ ကပာ်ဃာ်ဝဲဒၣ်လၢ ဆိုင်ကယ် ဖီလာ် မ့မ့ၢ်ဘၣ်ကအိၣ်တမံၤမံၤမး ကကန့ၣ်မး ယဆိကမိၣ်သး မ့ၢ်လီၤထွံဃုာ်ဒုး ဘၣ်အမိၢ်ကအီၣ်သံသိအီၤဘုလုၢ် အဝဲန့ၣ်ဒီးမ့ၢ်ဝဲဒၣ် ဒိးန့ၢ်ဘၣ်ပဒိၣ်က့ဒီး အီၣ်ဝဲဒၣ်တၢ်မူၤတၢ်ဘှီး လီၤတဲာ်ဝဲဒၣ်လၢထံဘီပူၤ ဘူးကသံဃီ အိၣ်တ့ၢ်ကထဲဖျီၣ်က့ၤခါတဘ့ၣ်လီၤ. ကိးညါလၢတသံဒံးဘၣ်. အဝဲအံၤမ့ၢ်ဝဲဒၣ်တဂီၤညါအံၤတၢ်ကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.